ဒၣ် ဒိၣ်ထွဲအဂ့ၤ လၢနတၢ်ကတိၤ ပာ်ဖျါထီၣ်နတၢ် မုၢ်ဟါလီၤနီၢ်သးဂံၢ်ဘါ လၢတဟါဘၣ်တဟါအဂီၢ်, တဂ့ၤ, တနာ်ဒီးတမၢ, ယကိး အဆၢဒိၣ် 2 အဆၢဖိ 26, အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တသံအသိးန့ၣ်, တနာ်တအိၣ်ဘၣ်ဒီးတမၢတဖၣ် မ့ၢ်တသံစ့ၢ်ကီးဒ်န့ၣ်အသိးလီၤ. ပအိၣ်မူလၢဟီၣ်ခိၣ်အံၤ, ပဘၣ်တကွဲးပှၤလၢကျဲအမံၤလီၤ. လီၤဆီဒၣ်တၢ် ပဝဲပှၤစူၢ်က့ၤနာ်က့ၤတၢ်တဖၣ်, ပဘၣ်တကွဲးပှၤလၢပှၤတစူၢ်တနာ်တၢ်တဖၣ်လီၤ. သးစၢမုၣ်တဂၤ, ဖဲမၢလိတီၤကၠိကတီၢ်, အိၣ်လၢကၠိဒွဲၣ် ယဲၢ်တီၤတုၤခွံတီၤ, ဒီးအဝဲအဒီပုၢ်ဝဲၢ်သၢဂၤန့ၣ်လီၤ. ဖဲအဝဲမၢလိအတီၤတဆံ, အမိၢ်သုးက့ၤအီၤဆူဝ့ၢ်ပူၤ, ဒီးဘၣ်လဲၤအိၣ်လၢပယီၤသရၣ်မုၣ်တဂၤအဟံၣ်လီၤ. ဒ်အဝဲမ့ၢ်ပှၤခရံာ်ဖိအသိး, အဝဲလဲၤဘါယွၤကိးနွံဒဲးလီၤ. ဖဲလၢအတီၤတဆံတၢ်ဒိးစဲးဘူးထီၣ်န့ၣ်, လၢတၢ်ဘါတၢ်ရဲၣ်တၢ်ကျဲၤန့ၣ်, သရၣ်မုၣ်လၢသူၣ်ဂံၢ်သးကျိၤတဖၣ် တဲအီၤဒ်သိးဒီးကမၢသကိးတၢ်လၢတၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဘၣ်ဆၣ် သရၣ်မုၣ်လၢအဝဲအိၣ်လၢအဟံၣ်တဂၤ တဘၣ်အသးလၢကလဲၤဘါယွၤဘၣ်. ဘၣ်ဆၣ် ဒ်အဝဲဘၣ်လီၤအသးအသိး လဲၤဝဲလီၤ. တချုးလၢအဝဲလဲၤဒံးဘၣ်န့ၣ်, ဘါထုကဖၣ်ဖးလံာ်စီဆှံ, ဒီးကွဲးက့ၤအလံာ်တဖၣ်ဝံၤဒီးလဲၤဝဲန့ၣ်လီၤ. ဖဲလၢလဲၤလၢကျဲကတီၢ်, အဝဲတဲဘၣ်ကစၢ်ယွၤဒ်အံၤ, ကစၢ်ဧၢ, ယနာ်နၤလီၤ, ဒီးယနာ်လၢနအိၣ်ဒီးယၤလီၤ. ယသုတမဲာ်ဆှးဘၣ်လၢပှၤတစူၢ်တနာ်တၢ်တဖၣ်အမဲာ်ညါတဂ့ၤ. မၢတၢ်လီၤလးလၢယဂီၢ်တက့ၢ်န့ၣ်လီၤ. ဒီးတုၤတၢ်ဒိးစဲးကတီၢ် သးစၢမုၣ်အံၤ ဒိးဘၣ်ဝဲစဲးဂ့ၤဂ့ၤဘၣ်ဘၣ်, ဒီးဖျိထီၣ်တၢ်ဒိးစဲးန့ၣ်လီၤ. ကစၢ်ယွၤလၢပဘါအီၤတဂၤန့ၣ် အဝဲတလၢာ်သဒၣ်ပှၤဘၣ်. ပဝဲလၢအမ့ၢ်အဖိတဖၣ် လိၣ်ဒၣ်လၢပကနာ်အီၤလၢလၢပှဲၤပှဲၤန့ၣ်လီၤ. တၢ်ထုကဖၣ်, ပယွၤဧၢ, လၢပတၢ်နာ်အပူၤ ပကမ့ၢ်ပှၤလၢအအိၣ်ဒီးတၢ်မၢ ခီဖျိပကသန့ၤပသးလၢနၤအဂီၢ် မၢစၢၤပှၤတက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်. ပှၤမၤတၢ်ဖိလၢအမဲာ်ဆှး အလီၢ်တအိၣ်ဝဲဒၣ်မး.